ဒီပုၢ်ဝဲၢ်ပှၤဒိကနၣ်တၢ်ဖိခဲလၢာ်သ့ၣ်သုဧၢ, အဆိမ်ၣ်သုကဘၣ်အမုာ်ထီဘိကိးဂၤဒဲးတက့ၢ်. တၢ်ကစီၣ်လၢသုကနၢ်ဟူဘၣ်အီၤခဲအံၤမ့ၢ်ဝဲဒၣ် KNU မုၢ်တြီၢ် news န့ၣ်လီၤ. ဝံသးစူၤအိၣ်ခိးဒိကနၣ်ဘၣ်တက့ၢ်. တနံၤအံၤ တၢ်ကစီၣ်လၢပကဒုးနၢ်ပှၤဒိကနၣ်တၢ်ဖိတဖၣ်မ့ၢ်ဝဲ 2021 နံၣ် ဒီတနံၣ်တီၢ်ပူၤ တၢ်ဒုးကဲထီၣ်လၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်ဒီး သုးက့နီၣ်ဂံၢ် 5 ပယီၤသုးမီၤစိရိၤဘၢၣ်စၢၤ မီၤစိရိၤတၢ်မၤမၤသီကမျၢၢ်ထံဖိကီၢ်ဖိဒီး မၤထီဒါဝဲဒၣ်ပှၤဂ့ၢ်ဝီခွဲးယာ်အဂ့ၢ်န့ၣ်လီၤ. KNU မုၢ်တြီၢ်တၢ်ကစီၣ် လါယနူၤအါရံၤ 5 သီ 2022 နံၣ် စးထီၣ်ဖဲမဟိ 2021 နံၣ် လါယနူၤအါရံၤ 1 သီ တုၤလါဒံၣ်စဲဘၢၣ် 31 သီ 2021 နံၣ်အတီၢ်ပူၤ သုးက့နီၣ်ဂံၢ် 5 ပာ်ဖှိၣ်မၤနီၣ်မၤဃါဒီး ဒီတနံၣ်တီၢ်ပူၤ တၢ်ဒုးအကစီၣ်ဒီးပယီၤသုးမီၤစိရိၤ အတၢ်မၤမၤသီ မၤသံမၤဝီကမျၢၢ်ထံဖိကီၢ်ဖိ မၤထီဒါဝဲဒၣ်ပှၤဂ့ၢ်ဝီခွဲးယာ် ဒ်သိးကမျၢၢ်ထံဖိကီၢ်ဖိကသ့ၣ်ညါဘၣ်ဝဲအဂီၢ် ထုးထီၣ်ဘိးဘၣ်ရၤလီၤဝဲဒၣ် ဒီးပာ်ဖျါဝဲဒၣ်ဖဲတနံၤအံၤ လါယနူၤအါရံၤ 5 သီအနံၤန့ၣ်လီၤ. လါယနူၤအါရံၤအတီၢ်ပူၤ တၢ်ဒုးကဲထီၣ်လၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်ဒီး ပယီၤသုးမီၤစိရိၤ BGF အသုးတဖၣ်ဘၢၣ်စၢၤခဲလၢာ်အိၣ်ဝဲဒၣ် 120 ဘျီန့ၣ်လီၤ. တၢ်ဒုးကဲထီၣ်ဒ်အံၤအသိး ပယီၤသုးမီၤစိရိၤပှၤသံဝဲဒၣ် 50 ဂၤဒီးဘၣ်ဒိဝဲ 55 ဂၤန့ၣ်လီၤ. ပယီၤသုးမီၤစိရိၤသံတဖၣ်အကျါ ပာ်ဃုာ်ဝဲအသုးဒ့ခိၣ်တဂၤန့ၣ်လီၤ. ဒ်န့ၣ်အသိး သုးမီၤစိရိၤအသိလ့ၣ်ဟးဂီၤဝဲဒၣ်ခံခိၣ်န့ၣ်လီၤ. တၢ်ဒုးကဲထီၣ်လၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်ဒီး ပယီၤသုးမီၤစိရိၤအဘၢၣ်စၢၤဒ်သိးအံၤန့ၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်တကပၤ ဟ့ၣ်လီၤကွံာ်အသးသမူ တဂၤဒီးဘၣ်ဒိဝဲဒၣ်နွံဂၤန့ၣ်လီၤ. ဒ်န့ၣ်အသိးကမျၢၢ်ဟ့ၣ်လီၤကွံာ်အသးသမူ တဂၤဒီးဘၣ်ဒိဝဲတဂၤန့ၣ်လီၤ. သုးမီၤစိရိၤခးလီၤကျိဖးဒိၣ်ဆူကမျၢၢ်ထံဖိကီၢ်ဖိအတၢ်အိၣ်ဆိးအလီၢ်ဒီး တၢ်ဖံးအီၣ်မၤအီၣ်လီၢ်ကျဲခဲလၢာ်အိၣ်ဝဲဒၣ် 64 ဖျၢၣ်န့ၣ်လီၤ. လါဖ့ၤဘြူၤအါရံၤအတီၢ်ပူၤ တၢ်ဒုးကဲထီၣ်လၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်ဒီး ပယီၤသုးမီၤစိရိၤ BGF အသုးတဖၣ်ဘၢၣ်စၢၤခဲလၢာ်အိၣ်ဝဲ 181 ဘျီန့ၣ်လီၤ. တၢ်ဒုးကဲထီၣ်ဒ်အံၤအသိး ပယီၤသုးမီၤစိရိၤပှၤသံဝဲ 68 ဂၤ ဒီးဘၣ်ဒိဝဲ 67 ဂၤန့ၣ်လီၤ. ပယီၤသုးမီၤစိရိၤသံတဖၣ်အကျါပာ်ဃုာ်ဝဲဒၣ်သုးဒ့ခိၣ်တဂၤဒီး ဘၣ်ဒိဝဲ သုးဒ့ခိၣ်ခံတဂၤန့ၣ်လီၤ. ဒ်န့ၣ်အသိးသုးမီၤစိရိၤအသိလ့ၣ်ဟးဂီၤဝဲတခိၣ်ဒီး အကသ့ၣ်လၢအသူဝဲလၢတၢ်ဆှၢထီၣ်ဆှၢလီၤတၢ်အီၣ်တၢ်အီအဂီၢ်သံဝဲ 10 ဒုဒီးဘၣ်ဒိဝဲ 10 ဒုန့ၣ်လီၤ. တၢ်ဒုးကဲထီၣ်လၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်ဒီး သုးမီၤစိရိၤဘၢၣ်စၢၤဒ်သိးအံၤန့ၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်တကပၤ ဟ့ၣ်လီၤကွံာ်အသးသမူသၢဂၤဒီးဘၣ်ဒိဝဲခံဂၤန့ၣ်လီၤ. ဒ်န့ၣ်အသိးကမျၢၢ်ဘၣ်ဒိဝဲခံဂၤန့ၣ်လီၤ. သုးမီၤစိရိၤခးလီၤကျိဖးဒိၣ်ဆူကမျၢၢ်ထံဖိကီၢ်ဖိ အတၢ်အိၣ်တၢ်ဆိးအလီၢ် ဒီးတၢ်ဖံးအီၣ်မၤအီၣ်လီၢ်ကျဲခဲလၢာ် 249 ဖျၢၣ်န့ၣ်လီၤ. လါမၢ်ၡးအတီၢ်ပူၤ တၢ်ဒုးကဲထီၣ်လၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်ဒီး ပယီၤသုးမီၤစိရိၤ BGF အသုးတဖၣ်ဘၢၣ်စၢၤ ခဲလၢာ်အိၣ်ဝဲ 284 ဘျီန့ၣ်လီၤ. တၢ်ဒုးကဲထီၣ်ဒ်သိးအံၤ ပယီၤသုးမီၤစိရိၤအပှၤသံဝဲဒၣ် 94 ဂၤဒီး ဘၣ်ဒိဝဲ 86 ဂၤန့ၣ်လီၤ. ပယီၤသုးမီၤစိရိၤသံတဖၣ်အကျါပာ်ဃုာ်ဝဲဒၣ်ဒီး သုးဒ့ခိၣ်တဂၤန့ၣ်လီၤ. ဒ်န့ၣ်အသိး သုးမီၤစိရိၤအသိလ့ၣ်ဟးဂီၤဝဲဒၣ်တခိၣ်န့ၣ်လီၤ. တၢ်ဒုးကဲထီၣ်လၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်ဒီးသုးမီၤစိရိၤဘၢၣ်စၢၤဒ်သိးအံၤန့ၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်တကပၤ ဟ့ၣ်လီၤကွံာ်အသးသမူသၢဂၤ ဒီးဘၣ်ဒိဝဲဒၣ်ခံဂၤန့ၣ်လီၤ. ဒ်န့ၣ်အသိးကမျၢၢ်သံဝဲဒၣ်တဂၤဒီးဘၣ်ဒိဝဲဃုဂၤန့ၣ်လီၤ. သုးမီၤစိရိၤခးလီၤကျိဖးဒိၣ်ဆူကမျၢၢ်ထံဖိကီၢ်ဖိတဖၣ် အတၢ်အိၣ်တၢ်ဆိးအလီၢ်ဒီးတၢ်ဖံးအီၣ်မၤအီၣ်လီၢ်ကျဲခဲလၢာ်အိၣ်ဝဲ 257 ဖျၢၣ်န့ၣ်လီၤ. လါအ့ဖြ့ၣ်အတီၢ်ပူၤ တၢ်ဒုးကဲထီၣ်လၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်ဒီး ပယီၤသုးမီၤစိရိၤ BGF အသုးတဖၣ်ဘၢၣ်စၢၤခဲလၢာ်အိၣ်ဝဲဒၣ် 406 ဘျီန့ၣ်လီၤ. တၢ်ဒုးကဲထီၣ်ဒ်အံၤအသိး ပယီၤသုးမီၤစိရိၤအပှၤသံဝဲဒၣ် 173 ဂၤ ဒီးဘၣ်ဒိဝဲ 219 ဂၤန့ၣ်လီၤ. ပယီၤသုးမီၤစိရိၤသံတဖၣ်အကျါ ပာ်ဃုာ်ဝဲ သုးခိၣ်ဒိၣ်စိတဂၤ, သုးရ့ၣ်ခိၣ်ခံဂၤ, သုးဒ့ခိၣ်တဂၤ, သုးခိၣ်ဖိတဂၤဒီးဘၣ်ဒိ သုးခိၣ်ဂီၢ်ဂ့ၢ်တဂၤ, သုးခိၣ်ယီၤတဂၤစ့ၢ်ကီးန့ၣ်လီၤ. ဒ်န့ၣ်အသိး သုးမီၤစိရိၤအသိလ့ၣ်ဟးဂီၤဝဲဒၣ်ဃိးခိၣ်န့ၣ်လီၤ. တၢ်ဒုးကဲထီၣ်လၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်ဒီး သုးမီၤစိရိၤဘၢၣ်စၢၤဒ်အံၤန့ၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်တကပၤ ဟ့ၣ်လီၤကွံာ်အသးသမူခွံဂၤဒီး ဘၣ်ဒိဝဲ 12 ဂၤန့ၣ်လီၤ. ဒ်န့ၣ်အသိးကမျၢၢ်သံဝဲဒၣ်လွံၢ်ဂၤဒီးဘၣ်ဒိဝဲ 13 ဂၤန့ၣ်လီၤ. သုးမီၤစိရိၤခးလီၤကျိဖးဒိၣ်ဆူကမျၢၢ်ထံဖိကီၢ်ဖိတဖၣ်တၢ်အိၣ်တၢ်ဆိးဒီးတၢ်ဖံးအီၣ်မၤအီၣ်လီၢ်ကျဲခဲလၢာ်အိၣ်ဝဲ 601 ဖျၢၣ်န့ၣ်လီၤ. လါမ့ၤအတီၢ်ပူၤ တၢ်ဒုးကဲထီၣ်လၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်ဒီး ပယီၤသုးမီၤစိရိၤ ဒီး BGF အသုးတဖၣ်ဘၢၣ်စၢၤခဲလၢာ်အိၣ်ဝဲဒၣ် 360 ဘျီန့ၣ်လီၤ. တၢ်ဒုးကဲထီၣ်ဒ်သိးအံၤ ပယီၤသုးမီၤစိရိၤပှၤသံဝဲဒၣ် 196 ဂၤဒီး ဘၣ်ဒိဝဲ 238 ဂၤန့ၣ်လီၤ. ပယီၤသုးမီၤစိရိၤသံတဖၣ်အကျါပာ်ဃုာ်ဝဲဒၣ်သုးဒ့ခိၣ်တဂၤဒီး သုးစကီတဂၤန့ၣ်လီၤ. ဒ်န့ၣ်အသိး သုးမီၤစိရိၤအသိလ့ၣ်ဟးဂီၤဝဲဒၣ် 12 ခိၣ် ဒီးသုးမီၤစိရိၤအကသ့ၣ် လၢအသူဝဲလၢတၢ်ဆှၢထီၣ်ဆှၢလီၤတၢ်အီၣ်တၢ်အီတဖၣ်အဂီၢ်သံဝဲ 19 ဒုဒီး ပယီၤသုးမီၤစိရိၤအတိၢ်ဟးဂီၤဝဲဒၣ်ခံဘိ ဒီးဘုဖိဟးဂီၤဝဲတဖျၢၣ်န့ၣ်လီၤ. တၢ်ဒုးကဲထီၣ်လၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်ဒီး ပယီၤသုးမီၤစိရိၤဘၢၣ်စၢၤဒ်သိးအံၤန့ၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်တကပၤ ဟ့ၣ်လီၤကွံာ်အသးသမူခံဂၤဒီးဘၣ်ဒိဝဲ 21 ဂၤန့ၣ်လီၤ. ဒ်န့ၣ်အသိး ကမျၢၢ်သံဝဲဒၣ်လွံၢ်ဂၤဒီးဘၣ်ဒိဝဲခံဂၤန့ၣ်လီၤ. သုးမီၤစိရိၤခးလီၤကျိဖးဒိၣ်ဆူကမျၢၢ်ထံဖိကီၢ်ဖိတဖၣ် တၢ်အိၣ်တၢ်ဆိးဒီးတၢ်ဖံးအီၣ်မၤအီၣ်လီၤကျဲခဲလၢာ်အိၣ်ဝဲဒၣ် 84ဖျၢၣ်န့ၣ်လီၤ. လါယူၤအတီၢ်ပူၤ တၢ်ဒုးကဲထီၣ်လၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်ဒီး ပယီၤသုးမီၤစိရိၤ BGF အသုးသ့ၣ်တဖၣ်အဘၢၣ်စၢၤ ခဲလၢာ်အိၣ်ဝဲဒၣ် 246ဘျီန့ၣ်လီၤ. တၢ်ဒုးကဲထီၣ်ဒ်သိးအံၤ ပယီၤသုးမီၤစိရိၤပှၤသံဝဲဒၣ်132ဂၤဒီး ဘၣ်ဒိဝဲ114ဂၤန့ၣ်လီၤ. ပယီၤသုးမီၤစိရိၤဘၣ်ဒိတဖၣ်အကျါ ပာ်ဃုာ်ဝဲ သုးရ့ၣ်ခိၣ်တဂၤ ဒီးသုးစကီၤတဂၤန့ၣ်လီၤ. ဒ်န့ၣ်အသိး သုးမီၤစိရိၤအသိလ့ၣ်ဟးဂီၤဝဲနွံခိၣ်ဒီး သုးမီၤစိရိၤအကသ့ၣ်လၢအသူဝဲလၢတၢ်ဆဲးလီၤဆီလီၤတၢ်အီၣ်တၢ်အီတဖၣ် သံဝဲ 10ဒုန့ၣ်လီၤ. တၢ်ဒုးကဲထီၣ်လၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်ဒီး ပယီၤသုးမီၤစိရိၤအဘၢၣ်စၢၤဒ်သိးအံၤန့ၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်တကပၤဟ့ၣ်လီၤကွံာ်အသးသမူတဂၤဒီး ဘၣ်ဒိဝဲဃိးဂၤန့ၣ်လီၤ. ဒ်န့ၣ်အသိး ကမျၢၢ်သံဝဲဒၣ်တဂၤဒီးဘၣ်ဒိဝဲသၢဂၤန့ၣ်လီၤ. သုးမီၤစိရိၤခးလီၤကျိဖးဒိၣ်ဆူကမျၢၢ်ထံဖိကီၢ်ဖိတဖၣ်တၢ်အိၣ်တၢ်ဆိးအလီၢ်ဒီး တၢ်ဖံးအီၣ်မၤအီၣ်လီၤကျဲခဲလၢာ်အိၣ်ဝဲ 197ဖျၢၣ်န့ၣ်လီၤ. လါယူၤလံအတီၢ်ပူၤ တၢ်ဒုးကဲထီၣ်လၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်ဒီး ပယီၤသုးမီၤစိရိၤ BGF အသုးတဖၣ်အဘၢၣ်စၢၤ ခဲလၢာ်အိၣ်ဝဲ130ဘျီန့ၣ်လီၤ. တၢ်ဒုးကဲထီၣ်ဒ်အံၤအသိး ပယီၤသုးမီၤစိရိၤအပှၤသံဝဲဒၣ်65ဂၤ ဒီးဘၣ်ဒိဝဲ64ဂၤန့ၣ်လီၤ. ပယီၤသုးမီၤစိရိၤသံတဖၣ်အကျါ ပာ်ဃုာ်သုးရ့ၣ်ခိၣ်တဂၤဒီး သုးဒ့ခိၣ်တဂၤန့ၣ်လီၤ. ဒ်န့ၣ်အသိး သုးမီၤစိရိၤအသိလ့ၣ်ဟးဂီၤဝဲခံခိၣ်ဒီး သုးမီၤစိရိၤအကသ့ၣ်လၢအသူဝဲလၢတၢ်ဆဲးလီၤဆီလီၤတၢ်အီၣ်တၢ်အီတဖၣ်အဂီၢ်သံဝဲဒၣ် ခံဒု ဒီးဘၣ်ဒိဝဲလွံၢ်ဒုန့ၣ်လီၤ. တၢ်ဒုးကဲထီၣ်လၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်ဒီး ပယီၤသုးမီၤစိရိၤအဘၢၣ်စၢၤဒ်သိးအံၤန့ၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်တကပၤ ဘၣ်ဒိဝဲသၢဂၤန့ၣ်လီၤ. ဒ်န့ၣ်အသိး ကမျၢၢ်ဘၣ်ဒိဝဲလွံၢ်ဂၤဒီး သုးမီၤစိရိၤခးလီၤကျိဖးဒိၣ်ဆူကမျၢၢ်ထံဖိကီၢ်ဖိတဖၣ် အတၢ်အိၣ်တၢ်ဆိးတၢ်ဖံးအီၣ်မၤအီၣ်လီၤကျဲခဲလၢာ် ခဲလၢာ်အိၣ်ဝဲ 25ဖျၢၣ်န့ၣ်လီၤ. လါအီကူးအတီၢ်ပူၤ တၢ်ဒုးကဲထီၣ်လၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်ဒီး ပယီၤသုးမီၤစိရိၤ BGF အသုးတဖၣ်အဘၢၣ်စၢၤခဲလၢာ်အိၣ်ဝဲ 181ဘျီန့ၣ်လီၤ. တၢ်ဒုးကဲထီၣ်ဒ်သိးအံၤ ပယီၤသုးမီၤစိရိၤပှၤသံဝဲ118ဂၤ ဒီးဘၣ်ဒိဝဲ71ဂၤန့ၣ်လီၤ. ပယီၤသုးမီၤစိရိၤဘၣ်ဒိတဖၣ်အကျါပာ်ဃုာ်ဝဲ သုးဒ့ခိၣ်တဂၤ ဒီးသုးစကီၤတဂၤန့ၣ်လီၤ. တၢ်ဒုးကဲထီၣ်လၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် ဒီးသုးမီၤစိရိၤအဘၢၣ်စၢၤဒ်သိးအံၤန့ၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်တကပၤ ဘၣ်ဒိဝဲဃိးဂၤန့ၣ်လီၤ. ဒ်န့ၣ်အသိးကမျၢၢ်ဘၣ်ဒိဝဲသၢဂၤန့ၣ်လီၤ. သုးမီၤစိရိၤခးလီၤကျိဖးဒိၣ်ဆူကမျၢၢ်ထံဖိကီၢ်ဖိတဖၣ်တၢ်အိၣ်တၢ်ဆိးလီၢ်ကျဲတၢ်ဖံးအီၣ်မၤအီၣ်လီၤကျဲခဲလၢာ်အိၣ်ဝဲဒၣ် 132ဖျၢၣ်န့ၣ်လီၤ. လါစဲးပထ့ဘၢၣ်အတီၢ်ပူၤ တၢ်ဒုးကဲထီၣ်လၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်ဒီး ပယီၤသုးမီၤစိရိၤ BGF အသုးတဖၣ်အဘၢၣ်စၢၤခဲလၢာ်အိၣ်ဝဲဒၣ် 203ဘျီန့ၣ်လီၤ. တၢ်ဒုးကဲထီၣ်ဒ်သိးအံၤ ပယီၤသုးမီၤစိရိၤပှၤသံဝဲဒၣ် 136ဂၤဒီးဘၣ်ဒိဝဲ 134ဂၤန့ၣ်လီၤ. ပယီၤသုးမီၤစိရိၤဘၣ်ဒိတဖၣ်အကျါပာ်ဃုာ်ဝဲဒၣ်ဒီးသုးရ့ၣ်ခိၣ်ခံတဂၤ သုးဒ့ခိၣ်ခံဂၤ သုးဒ့ခိၣ်ခံတဂၤ ဒီးသုးစကီၤဖိတဂၤန့ၣ်လီၤ. ဒ်န့ၣ်အသိး သုးမီၤစိရိၤအသိလ့ၣ်ဟးဂီၤဝဲဒၣ်သၢခိၣ်ဒီး သုးမီၤစိရိၤအကသ့ၣ်လၢအသူဝဲလၢတၢ်ဆဲးလီၤဆီလီၤတၢ်အီၣ်တၢ်အီတဖၣ်အဂီၢ် သံဝဲဒၣ်22ဒု ဒီးဘၣ်ဒိဝဲဒၣ်10ဒုန့ၣ်လီၤ. တၢ်ဒုးကဲထီၣ်လၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်ဒီး သုးမီၤစိရိၤအဘၢၣ်စၢၤဒ်သိးအံၤန့ၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်တကပၤဟ့ၣ်လီၤကွံာ်အသးသမူသၢဂၤဒီးဘၣ်ဒိဝဲဒၣ်ခွံဂၤန့ၣ်လီၤ. ဒ်န့ၣ်အသိးကမျၢၢ်ဘၣ်ဒိဝဲသၢဂၤန့ၣ်လီၤ. သုးမီၤစိရိၤခးလီၤကျိဖးဒိၣ်ဆူကမျၢၢ်ထံဖိကီၢ်ဖိတဖၣ်တၢ်အိၣ်တၢ်ဆိးအလီၢ် အတၢ်ဖံးအီၣ်မၤအီၣ်လီၤကျဲခဲလၢာ်အိၣ်ဝဲဒၣ် 161ဖျၢၣ်န့ၣ်လီၤ. လါအီးကထိဘၢၣ်အတီၢ်ပူၤ တၢ်ဒုးကဲထီၣ်လၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်ဒီး ပယီၤသုးမီၤစိရိၤ BGF အသုးတဖၣ်အဘၢၣ်စၢၤခဲလၢာ်အိၣ်ဝဲဒၣ် 204ဘျီန့ၣ်လီၤ. တၢ်ဒုးကဲထီၣ်ဒ်သိးအံၤ ပယီၤသုးမီၤစိရိၤအပှၤသံဝဲဒၣ် 94ဂၤဒီးဘၣ်ဒိဝဲ 96ဂၤန့ၣ်လီၤ. ပယီၤသုးမီၤစိရိၤသ့ၣ်တဖၣ်အကျါပာ်ဃုာ် သုးဒ့ခိၣ်ခံဂၤ သုးဒ့ခိၣ်ခံတဂၤ ဒီးဘၣ်ဒိဝဲ သုးခိၣ်ဒိၣ်စိတဂၤ သုးစကီၤဖိတဂၤန့ၣ်လီၤ. ဒ်န့ၣ်အသိးသုးမီၤစိရိၤအသိလ့ၣ်ဟးဂီၤဝဲခံခိၣ် ဒီးအတိၤဟးဂီၤဝဲသၢဘိ ဒီးသုးမီၤစိရိၤအကသ့ၣ်လၢအသူဝဲလၢတၢ်ဆဲးလီၤဆီလီၤတၢ်အီၣ်တၢ်အီတဖၣ်အဂီၢ်သံဝဲဒၣ် 11ဒုဒီးဘၣ်ဒိဝဲခံဒုန့ၣ်လီၤ. တၢ်ဒုးကဲထီၣ်လၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်ဒီး သုးမီၤစိရိၤအဘၢၣ်စၢၤဒ်သိးအံၤ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်တကပၤ ဘၣ်ဒိဝဲ15ဂၤန့ၣ်လီၤ. ဒ်န့ၣ်အသိးကမျၢၢ်ဘၣ်ဒိဝဲတဂၤန့ၣ်လီၤ. သုးမီၤစိရိၤခးလီၤကျိဖးဒိၣ်ဆူကမျၢၢ်ထံဖိကီၢ်ဖိတဖၣ်တၢ်အိၣ်တၢ်ဆိးတၢ်ဖံးအီၣ်မၤလီၤကျဲ ခဲလၢာ်အိၣ်ဝဲ 73ဖျၢၣ်န့ၣ်လီၤ. လါနိၣ်ဝ့ဘၢၣ်အတီၢ်ပူၤ တၢ်ဒုးကဲထီၣ်လၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်ဒီး ပယီၤသုးမီၤစိရိၤ BGF အသုးတဖၣ်အဘၢၣ်စၢၤခဲလၢာ်အိၣ်ဝဲ 151ဘျီန့ၣ်လီၤ. တၢ်ဒုးကဲထီၣ်ဒ်သိးအံၤ ပယီၤသုးမီၤစိရိၤအပှၤသံဝဲဒၣ်103ဂၤ ဒီးဘၣ်ဒိဝဲဒၣ်89ဂၤန့ၣ်လီၤ. ပယီၤသုးမီၤစိရိၤသ့ၣ်တဖၣ်အကျါပာ်ဃုာ်ဝဲ သုးရ့ၣ်ခိၣ်တဂၤ, သုးဒ့ခိၣ်ခံတဂၤ, ဒီးဘၣ်ဒိဝဲသုးရ့ၣ်ခိၣ်တဂၤ, သုးဒ့ခိၣ်တဂၤ, သုးဒ့ခိၣ်ခံတဂၤန့ၣ်လီၤ. ဒ်န့ၣ်အသိး သုးမီၤစိရိၤအသိလ့ၣ်ဟးဂီၤဝဲနွံခိၣ်ဒီး သုးမီၤစိရိၤအကသ့ၣ်လၢ အသူဝဲလၢတၢ်ဆှၢလီၤဆီလီၤတၢ်အီၣ်တၢ်အီတဖၣ်အဂီၢ် သံဝဲဒၣ်ဃုဒုဒီးဘၣ်ဒိဝဲဃုဒုန့ၣ်လီၤ. တၢ်ဒုးကဲထီၣ်လၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်ဒီး ပယီၤသုးမီၤစိရိၤပၢၢ်ဆၢဒ်သိးအံၤ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်တကပၤသံဝဲယဲၢ်ဂၤဒီးဘၣ်ဒိဝဲနွံဂၤန့ၣ်လီၤ. ဒ်န့ၣ်အသိးကမျၢၢ်သံတဂၤ ဒီးဘၣ်ဒိဝဲလွံၢ်ဂၤန့ၣ်လီၤ. သုးမီၤစိရိၤခးလီၤကျိဖးဒိၣ်ဆူကမျၢၢ်ထံဖိကီၢ်ဖိတကပၤတၢ်အိၣ်တၢ်ဆိးတၢ်ဖံးအီၣ်မၤလီၢ်ကျဲခဲလၢာ်အိၣ်ဝဲဒၣ် 53 ဖျၢၣ်န့ၣ်လီၤ. လါဒံၣ်စဲဘၢၣ်အတီၢ်ပူၤ တၢ်ဒုးကဲထီၣ်လၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်ဒီး ပယီၤသုးမီၤစိရိၤ BGF အသုးတဖၣ်အပၢၢ်ဆၢခဲလၢာ်အိၣ်ဝဲဒၣ် 226 ဘျီန့ၣ်လီၤ. တၢ်ဒုးကဲထီၣ်ဒ်သိးအံၤ ပယီၤသုးမီၤစိရိၤပှၤသံဝဲ 135 ဂၤဒီးဘၣ်ဒိဝဲ 80 ဂၤန့ၣ်လီၤ. ပယီၤသုးမီၤစိရိၤအပှၤသံတဖၣ်အကျါ ပာ်ဃုာ်ဝဲဒၣ်ဒီး သုးဒ့ခိၣ်လွံၢ်ဂၤ, သုးစကီၤတဂၤ, ဒီးဘၣ်ဒိဝဲအသုးရ့ၣ်ခိၣ်တဂၤန့ၣ်လီၤ. ဒ်န့ၣ်အသိး သုးမီၤစိရိၤအသိလ့ၣ်ဟးဂီၤဝဲဒၣ်ခံခိၣ်န့ၣ်လီၤ. တၢ်ဒုးကဲထီၣ်လၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်ဒီး သုးမီၤစိရိၤပၢၢ်ဆၢဒ်သိးအံၤန့ၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်တကပၤသံဝဲသၢဂၤဒီးဘၣ်ဒိဝဲ 13 ဂၤန့ၣ်လီၤ. သုးမီၤစိရိၤခးလီၤကျိဖးဒိၣ်ဆူကမျၢၢ်ထံဖိကီၢ်ဖိတကပၤတၢ်အိၣ်တၢ်ဆိးအလီၢ် ဒီးတၢ်ဖံးအီၣ်မၤလီၢ်ကျဲခဲလၢာ်အိၣ်ဝဲ 240 ဖျၢၣ်န့ၣ်လီၤ. 2021 နံၣ် ဒီတနံၣ်အတီၢ်ပူၤ တၢ်ဒုးကဲထီၣ်လၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်ဒီး ပယီၤသုးမီၤစိရိၤ BGF အသုးတဖၣ်အပၢၢ်ဆၢခဲလၢာ်အိၣ်ဝဲဒၣ် 2692 ဘျီန့ၣ်လီၤ. တၢ်ဒုးကဲထီၣ်ဒ်သိးအံၤ ပယီၤသုးမီၤစိရိၤပှၤသံဝဲ 1364 ဂၤ, ဒီးဘၣ်ဒိဝဲ 1313 ဂၤန့ၣ်လီၤ. ပယီၤသုးမီၤစိရိၤသံတဖၣ်အကျါ ပာ်ဃုာ်ဝဲ သုးခိၣ်ဒိၣ်စိတဂၤ, သုးရ့ၣ်ခိၣ်သၢဂၤ, သုးဒ့ခိၣ် 14 ဂၤ, သုးဒ့ခိၣ်ခံသံတဂၤ, သုးခိၣ်ဖိသံတဂၤ, သုးစကီၤသံတဂၤ, သုးစကီၤဖိသံတဂၤ, ဒီးဘၣ်ဒိဝဲသုးရ့ၣ်ခိၣ်သၢဂၤ, သုးရ့ၣ်ခိၣ်ခံဘၣ်ဒိဝဲခံဂၤ, သုးဒ့ခိၣ်သၢဂၤ, သုးဒ့ခိၣ်ခံဘၣ်ဒိဝဲလွံၢ်ဂၤ, သုးခိၣ်ယီၤဘၣ်ဒိဝဲတဂၤ, သုးစကီၤဘၣ်ဒိဝဲလွံၢ်ဂၤန့ၣ်လီၤ. ဒ်န့ၣ်အသိး သုးမီၤစိရိၤအသိလ့ၣ်ဟးဂီၤဝဲဒၣ် 47 ခိၣ်, ဒီးသုးမီၤစိရိၤအကသ့ၣ်လၢအသူဝဲလၢ တၢ်ဆှၢလီၤဆီလီၤတၢ်အီၣ်တၢ်အီတဖၣ်အဂီၢ်သံဝဲဒၣ် 80 ဒုဒီး ဘၣ်ဒိဝဲ 30 ဒုန့ၣ်လီၤ. တၢ်ဒုးကဲထီၣ်လၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် ဒီးသုးမီၤစိရိၤအပၢၢ်ဆၢဒ်သိးအံၤန့ၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်တကပၤ သံဝဲ 30 ဂၤ, ဒီးအသံတဖၣ်အကျါ ပာ်ဃုာ်ဝဲဒၣ်ဒီး သုးဒ့ခိၣ်တဂၤ, သုးဒ့ခိၣ်ခံတဂၤ, သုးခိၣ်ဖိခံဂၤ, သုးစကီၤခံဂၤ, သုးစကီၤဖိသၢဂၤဒီး ဘၣ်ဒိဝဲ 107 ဂၤန့ၣ်လီၤ. ဒ်န့ၣ်အသိး ကမျၢၢ်သံ 12 ဂၤဒီး ဘၣ်ဒိဝဲ 42 ဂၤန့ၣ်လီၤ. သုးမီၤစိရိၤခးလီၤကျိဖးဒိၣ်ဆူကမျၢၢ်ထံဖိကီၢ်ဖိတဖၣ်အတၢ်အိၣ်တၢ်ဆိးအလီၢ်ကျဲ ဒီးတၢ်ဖံးအီၣ်မၤလီၢ်ကျဲခဲလၢာ်အိၣ်ဝဲဒၣ် 2136 ဖျၢၣ်န့ၣ်လီၤ. ဒ်တၢ်ဂ့ၢ်ဖျါလၢထးအသိးန့ၣ်မ့ၢ်ဝဲ KNU မုၢ်တြီၢ်တၢ်ကစီၣ် ထုးထီၣ်ဘိးဘၣ်ရၤလီၤပာ်ဖျါထီၣ်ဝဲ 2021 နံၣ် ဒီတနံၣ်တီၢ်ပူၤ ဘၣ်ထွဲဒီးတၢ်ဒုးကဲထီၣ်လၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်ဒီး သုးက့နီၣ်ဂံၢ် 5 ဒီးသုးမီၤစိရိၤအပၢၢ်ဆၢဒီး ပယီၤသုးမီၤစိရိၤတၢ်မၤအၢမၤသီကမျၢၢ်ထံဖိကီၢ်ဖိတဖၣ် မၤထီဒါဝဲဒၣ်ပှၤဂ့ၢ်ဝီခွဲးယာ်တဖၣ်န့ၣ်လီၤ. တနံၤအံၤတၢ်ကစီၣ်လၢပကဒုးနၢ်ဟူပှၤဒိကနၣ်တၢ်ဖိမ့ၢ်ဝဲပှဲၤအံၤန့ၣ်လီၤ. မ်ပှၤဒိကနၣ်တၢ်ဖိကိးဂၤဒဲးဘၣ်မုာ်ထီဘိတက့ၢ်. တၢ်ဘျုးဒိၣ်မးလီၤ.